အဃိ ပစံးဘျုးက့ၤနၤလၢဟါလီၤတီနၣ်ရံၣ်ဝဲလီၤ. ကစၢ်သးဘိ ဒ်န့ၣ်အသိး ဖိမုၣ်လၢန့ၢ်သးတ့ၢ်ပှၤ ဖိမုၣ်ဒိၣ်နီၢ်ကစၢ်ဝဲ ပထံၣ်ဘၣ်လၢအဝဲကဲမုၢ်အိၣ်တဂၤလၢ ကဲအဒိဂ့ၤတဲဘၣ်လၢဖိလံၤသ့ၣ်တဖၣ်အဂီၢ်, ဒီးကစၢ်သးဘိယွၤဧၢ, နဟ့ၣ်ကူၣ်ဟ့ၣ်ဖးအီၤ ဒီးနကဒုးကူၣ်သ့သးဆးလၢအတၢ်အိၣ်မူပူၤ, ဒ်သိးအဝဲကသိၣ်လိဖိမုၣ်ဖိခွါသ့ၣ်တဖၣ်တၢ် လၢထူကျဲယွၤကျဲဒီး ကမ့ၢ်ဖိသ့ၣ်တဖၣ်လၢ ဒိကနၣ်အကလုၢ်, ဒီးလံာ်လၢအမၤလိသ့ၣ်တဖၣ် ကတိၢ်န့ၢ်ဖံးဃာ်ဝဲ, ဒီးမ့တမ့ၢ်အကျိာ်ဘၣ်ဆၣ်နာ်က့ ဟဲအိၣ်ဘၣ်လၢတၢ်လီၢ်ဝဲဒီး မ့ၢ်ကျိာ်တကျိာ်လၢအဝဲသ့ၣ်အဂီၢ်လီၤ. အဃိကစၢ်ယွၤ, ဒ်သိးဒီးတနံၤဂၤတနံၤကျဲ ခီဖျိဝဲတီၤပတီၢ်ကသ့ဝဲ, ကစၢ်ယွၤဧၢ, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလံာ်လၢအမၤလိသ့ၣ်တဖၣ် ကမ့ၢ်ပှၤလၢ ခိၣ်နူာ် ကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သ့ၣ်ညါဆၢကစၢ်ယွၤအဘျုး, ဒီးလံာ်လၢအမၤလိတနံၤဂီၢ် ကဖျိဝဲတနံၤ တတီၤတနံၤတတီၤဂီၢ် ပလိၣ်ဝဲယွၤတၢ်မၤစၢၤလီၤ. ဒ်န့ၣ်အသိး ဖိဆံးဖိလၢ တထီၣ်ကၠိဘၣ်အိၣ်ဝဲဒၣ်အဃိကစၢ်ယွၤဧၢ, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒ်မ့ၢ်ဖိသၣ်အသိး, စံးဆၢထွဲဘၣ်, ဟ့ၣ်ဘုကယာ်ဘၢအီၤ ဒူပူၤဖျဲးဒီးတၢ်ဆူးတၢ်ဆါ ဒူပူၤဖျဲးဒီးတၢ်အၢတၢ်သီလၢပျၢၤဝဲန့ၣ် ပလိၣ်ဘၣ်ယွၤတၢ်မၤစၢၤလီၤ. မိၢ်ပၢ်ခံဂၤတၢ်ဒုးဒိၣ် မုၢ်ခွါသ့ၣ်တဖၣ်ကစၢ်ယွၤဧၢ, ကမ့ၢ်ဒၣ်တၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်အိၣ်လၢအဒၣ်နီၢ်ကစၢ်ဒၣ်ဝဲ, လၢတၢ်လၢနီၢ်ခိသးသမူဘၣ်အံးထွဲကွၢ်ထွဲဖိသ့ၣ်တဖၣ်အံၤ, ပထံၣ်ဘၣ်လီၤ ဘၣ်လဲၤဖံးလဲၤမၤဝဲဒီး ဘၣ်ကွၢ်ထွဲစ့ၢ်ကီးဖိမုၣ်ဖိခွါလီၤ. ဟ့ၣ်ဘၣ်တၢ်ဂံၢ်တၢ်ဘါ ဟ့ၣ်ဘၣ်တၢ်ကူၣ်သ့သးဖး, ဒ်သိးကဲထီၣ်မိၢ်တဂၤလၢကဲဒိဂ့ၤတဲာ်ဘၣ်လၢဖိမုၣ်ဖိခွါအဂီၢ်, ကအိၣ်မူပျဲအံၤဖိမုၣ်ဖိခွါလၢတၢ်ဘၣ်ကစၢ်ယွၤအသး, ဒီးကသ့မိၢ်တဂၤလၢအိၣ်မူဒီး သ့ၣ်ညါဆၢကစၢ်ယွၤအဘျုးအဖှိၣ်ကသ့အီၤ ပလိၣ်ဘၣ်ယွၤတၢ်မၤစၢၤလီၤ. ဒ်န့ၣ်အသိး, နီၢ်ဒီမါဝၤခံဂၤလၢတၢ်လုၢ်အီၣ်နီၢ်ခိသးသမူဘၣ်ဖံးဘၣ်မၤဝဲ, အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးသ့ၣ်တဖၣ်တၢ်ဘၣ်ကစၢ်ယွၤအသးကသ့ဝဲ, သိၣ်လိန့ၢ်လၢယၤတက့ၢ်. ဒီးဆၢကတီၢ်နၣ်ရံၣ်ဝဲအံၤ ခီဖျိတၢ်ဆူးတၢ်ဆါမၤတံာ်တာ်ယၤ ဒ်မ့ၢ်တၢ်ဆံးဆံးအသိးကစၢ်ယွၤ, ကသံၣ်ကသီလံအီသ့ၣ်တဖၣ် ကဘၣ်လီၤဖီဒ့တၢ်ဆူးတၢ်ဆါလၢအိၣ်ယပူၤသ့ၣ်တဖၣ် ဒီးဘျါက့ၤဝဲဂ့ၤဂ့ၤဒီး ယကဲထီၣ်ဒုးဝဲ မ့ၢ်အိၣ်ဒီးတၢ်ဃီလၢဖိမုၣ်ဖိခွါလံၤမုၣ်လံၤခွါအဂီၢ်ကသ့အဂီၢ် ပလိၣ်ဘၣ်ယွၤတၢ်မၤစၢၤလီၤ. ကစၢ်သးဘိမၤစၢၤဘၣ်စ့ၢ်ကီးပတၢ်အိၣ်ဖှိၣ်ဒီတဖုညါလၢပတၢ်အိၣ်ဖှိၣ်တဖုညါအံၤ ဒ်သိးခါဆူညါ ဒ်တၢ်မုၢ်လၢ်တၢ်ကတိၤအိၣ်လၢပူၤဝဲတဂီၢ်အဂီၢ်ကစၢ်ယွၤ, မ့မ့ၢ်လၢပှၤဟီၣ်ခိၣ်ဖိအမဲာ် ပပှ့ၤတန့ၢ်ဘၣ်. တၢ်ခဲလၢာ်ပအါလၢကစၢ်ယွၤစုပူၤ ကစၢ်ယွၤကသူၣ်ကဲၤတၢ်ဂ့ၤကဲလၢပတၢ်အိၣ်ဖှိၣ်ဒီတဖုညါအဂီၢ် ဒ်သိးပကအိၣ်ဘၣ်ဂ့ၤဒီး ပတရီစိမိၤ ပကလဲၤဘူၣ်သကိးဘါသကိးလၢတရီစိမိၤကသ့အဂီၢ် ကစၢ်ယွၤကမၤတၢ်လီၤလးလၢပဝဲပတၢ်အိၣ်ဖှိၣ်ဒီတဖုညါအဂီၢ်, ဒီးဒ်န့ၣ်အသိးတၢ်အိၣ်ဖှိၣ်ဖိတဒူၣ်လီၤကိးဒူၣ်ဒဲး ပကသ့မၤသကိးတၢ်အဲၣ်တၢ်ကွံတၢ်ဃူတၢ်ဖိးကသ့အဂီၢ် ကစၢ်ယွၤ အိၣ်ဒီးပှၤတက့ၢ်. ကစၢ်ယွၤ ကကဲထီၣ်လီၤဆီဒၣ်ပှၤလၢဘၣ်ဆူးဘၣ်ဆါလၢဟီၣ်ခိၣ် ဒီးလၢတၢ်ဆူးတၢ်ဆါဒီးခဲလၢာ် ပလိၣ်ဘၣ်တၢ်မၤစၢၤ နက့ၤခီၣ်က့ၤပၢကစၢ်ယွၤဝဲကစၢ်ယွၤတၢ်အိၣ်တၢ်ဆိးတဘၣ် တဂၤတဂၤစုာ်စုာ်ကသ့အဂီၢ် ပလိၣ်ဘၣ်ယွၤတၢ်မၤစၢၤလီၤ. ပသ့ၣ်နီၣ်လီၤဆီစ့ၢ်ကီးပပှၤကလုာ် ပပှၤကလုာ်ပှၤကညီလၢထံလီၢ်ကီၢ်ပူၤအါတီၤ ကစၢ်ယွၤဧၢ, ဒ်မ့မ့ၢ်ပပှၤကလုာ်ဖးဒိၣ်တဂၤတဒူၣ်အသိး ပလိၣ်ဘၣ်က့ၤပထံပကီၢ်ပတၢ်သဘျ့လီၤ. မ့ၢ်လၢကီၢ်ပသးကျဲကလုာ်လၢပနၢ်တပၢၢ်ဘၣ်. အဃိကစၢ်ယွၤ နမ့ၢ်ကစၢ်လၢအသ့ၣ်ညါတၢ်ခဲလၢာ်လီၤ. နကတဲာ်ကတီၤတၢ်ဆိၣ်ဂ့ၤကျဲလၢပဝဲပှၤကညီဒီတကလုာ်ညါအဂီၢ် ဒ်သိးမုၢ်ကအိၣ်ဝဲတနံၤ ပကဒိးန့ၢ်ဘၣ်က့ၤ တၢ်ပၢလီၤသး တၢ်ခွဲးတၢ်ယာ် ပဒိးန့ၢ်ဘၣ်ပထံပကီၢ်အဂီၢ်န့ၣ် ပလိၣ်ဘၣ်ယွၤတၢ်မၤစၢၤလီၤ. ဒီးဟ့ၣ်စ့ၢ်ကီးခိၣ်နၢ်လၢအပၢဆှၢထံဖိကီၢ်ဖိကမျၢၢ်သ့ၣ်တဖၣ် သုးမုၢ်သံၣ်ဘိသ့ၣ်တဖၣ် ဒ်သိးကမ့ၢ်ခိၣ်နၢ်သ့ၣ်တဖၣ်လၢ တၢ်လၢအမၤဝဲတမံၤလၢ်လၢ်န့ၣ် ကမုၢ်လၢ်တၢ်လၢနၤ ကဒုးသ့ၣ်ညါနၤလၢအတၢ်ဖံးတၢ်မၤခဲလၢာ် ဒီးကမၤတၢ်လၢတၢ်မ့ၢ်တၢ်တီ ကတီၤဂ့ၤတၢ်အဂ့ၤကတၢၢ်လၢအဝဲသ့ၣ်အဂီၢ် ဒ်သိးဒီး ကပူၤဖျဲးဒီး ကပူၤဖျဲးဒီးတၢ်ကိၢ်တၢ်ဂီၤ တၢ်အၢတၢ်သီကလုာ်ကလုာ်ကသ့အဂီၢ်န့ၣ် ပအါလီၤက့ၤ ပပှၤကလုာ်ဒီတကလုာ်ညါလၢစုပူၤလီၤ. အံးက့ၤကွၢ်က့ၤပၢကဆှၢက့ၤအီၤလၢအဝဲသ့ၣ်အတၢ်လိၣ်တၢ်မိၣ်န့ၢ်သးလီၤခဲလၢာ် ပလိၣ်ဘၣ်ယွၤတၢ်မၤစၢၤလီၤ. ကစၢ်သးဘိဒ်န့ၣ်အသိးလီၤ. ဆၢကတီၢ်ခဲအံၤ ပထံၣ်ဘၣ်တၢ်အိၣ်ဖှိၣ်သရၣ်တအိၣ်လၢ ပသိးပကျါဘၣ် လၢတၢ်က့ၤဟးအိၣ်သကိးပုၢ်ဝဲၢ် လၢတၢ်ရဲၣ်တၢ်ကျဲၤခဲလၢာ် ကစၢ်ယွၤ ကသုးကျဲၤဘၣ်တၢ်ဂ့ၤတၢ်လၢအဂီၢ် ဒ်အဝဲမုၢ်လၢ်တိာ်ပာ်ဝဲန့ၣ် တၢ်လီၢ်တတီၤတတီၤကလဲၤဘၣ်ဝဲအဂီၢ်န့ၣ် ကစၢ်ယွၤ သုးကျဲၤဘၣ်တၢ်ဂ့ၤကတၢၢ်ဒီးဆှၢဘၣ်အီၤ ဒ်သိးခါလီၤခီၣ်ပှဲၤအသူၣ်ဖှံသးညီ ဆၢကတီၢ်မ့ၢ်ဘၣ်ကဟဲက့ၤဝဲတုၤလၢ အဟံၣ်အဃီလၢတၢ်အိၣ်ဖှိၣ်အပူၤကသ့အဂီၢ် ပလိၣ်ဘၣ်ယွၤတၢ်မၤစၢၤလီၤ. ဒီးပဝဲပတၢ်အိၣ်ဖှိၣ် အိၣ်ဒီးတၢ်မုၢ်လၢ်တၢ်တိၤလၢပတၢ်အိၣ်ဖှိၣ်သရၣ်အံၤ ပကသီအီၤလၢ သရၣ်ဒိၣ်လီၤ. ကစၢ်ယွၤကကဲဘၣ်တၢ်ဂ့ၤကတၢၢ်လၢသရၣ်တဂၤအံၤအဂီၢ် ဒ်သိးဒီး တၢ်ကီတၢ်ခဲတၢ်နးတၢ်ဘျးသုတအိၣ်နီတမံၤအဂီၢ်န့ၣ် ကစၢ်ယွၤဧၢ နကတြီဆၢကွံာ်တၢ်အၢတၢ်သီခဲလၢာ်ဒီး တၢ်လၢပတီၢ်ဟီၣ်န့ၣ် ကဖျိဝဲဂ့ၤဂ့ၤဒီး ပတၢ်အိၣ်ဖှိၣ်သရၣ်ကဒိးန့ၢ်ဘၣ်ဝဲ လီၢ်လၤလၢသီကသ့ဘၣ် ပလိၣ်ဘၣ်ယွၤတၢ်မၤစၢၤနီၢ်ကီၢ်လီၤ. ကစၢ်ယွၤ ပအးလီၤဟံၣ်ဖိဃီဖိဒူၣ်ဖိထၢဖိလၢနစုပူၤလီၤ. နကပၢဆှၢကွံာ်ဝဲဟံၣ်ဖိဃီဖိဒူၣ်ဖိထၢဖိ နံၣ်အသီလၢ နံၣ်လီၢ်လံၤလၢလဲၤပူၤကွံာ်ပှၤ ပခီဖျိဘၣ်ပဝဲဂ့ၤဂ့ၤဒီး နံၣ်အသီလၢခီပှၤဝဲအံၤ ပကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ ဒီး ပကမၤဘၣ်ကစၢ်ယွၤတၢ်ဖံးတၢ်မၤ ကသ့အဂီၢ် ပလိၣ်ဘၣ်ယွၤတၢ်မၤစၢၤလီၤ. ကစၢ်ယွၤပအးလီၤဟံၣ်ဖိဃီဖိဒူၣ်ဖိထၢဖိ ဖိမုၣ်ဖိခွါလံၤမုၣ်လံၤခွါ ခဲလၢာ်ကစၢ်ယွၤစုပူၤ အံးက့ၤကွၢ်က့ၤပၢဆှၢက့ၤ အီၤကိးနီၢ်ဂၤဒဲးကသ့အဂီၢ်မၤစၢၤပှၤ လၢဖိခွါကစၢ်ယ့ၣ်ၡူးခရံာ်အမံၤအဃိ တၢ်အဲၣ်တၢ်အုးအဃိ အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံယွၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢဟီၣ်ခိၣ်ချၢစ့ၢ်ကီး ဟဲဒၣ်ဘၣ်နသးတက့ၢ်. အိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပတၢ်ကမၣ် ဒ်ပပျၢ်ကွံာ်ပှၤတၢ်ကမၣ် အိၣ်ဒီးပှၤအသိးန့ၣ်တက့ၢ်. နသုတဒုးနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လီၤပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, နဘီမုၢ်ဧိၤ, ဒီးနတၢ်စိတၢ်ကမီၤ, ဒီးနတၢ်လၢတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. စံးဘျုးစံးဘျုးယွၤလၢပၢ်မုၢ်ပှၢ်, တစံးဘျုးဆၢက့ၤ အိၣ်ယဲၢ်ကသ့ဒ်လဲၣ်. စံးဘျုးယွၤလၢအဆိၣ်ဂ့ၤပှၤ လၢပတၢ်အိၣ်မူပူၤကိးနံၤ, ထိၣ်သတြီၤက့ၤလၢတၢ်ဂုၤတၢ်ဂၤတန့ၢ်, မုၢ်နံၤမုၢ်သီကဟဲဆူညါ, ပတၢ်ထံၣ်စိပာ်နီၣ်တဂၤ ပျဲကစၢ်ခရံာ်မ့ၢ်ကဘီခိၣ်. နီၢ်ဒဒါလဲၣ်ဖျဲၣ်. အိၣ်လၢနမိၢ်လၢဖိမုၣ်, ဖိဘၣ်ရံလီၤလၢ ဘၣ်ယဲအိၣ်လီၤမ့ၢ်သးဝံၣ်လဲၣ် ဘၣ်ဒုး, ကၠီလိတၢ်သးဝံၣ်ဘၣ်လဲၣ် သးလၢအိၣ်ဘှံးန့ၣ်နီၤ. ရိ, သးဝံၣ်ဒၣ်. စံးဘျုး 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 ယွၤလၢအဆိၣ်ဂ့ၤပှၤ လၢနမဲာ်န့ၣ်, စံးဘျုး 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 ယွၤလၢအဆှၢပှၤ, စံးဘျုး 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 ယွၤလၢအပၢ်မုၢ်ပှၢ်, တစံးဘျုးဆၢက့ၤ အိၣ်ယဲၢ်ကသ့ဒ်လဲၣ်. စံးဘျုးယွၤလၢအဆိၣ်ဂ့ၤပှၤ လၢပတၢ်အိၣ်မူပူၤကိးနံၤ, ထိၣ်သတြီၤက့ၤလၢတၢ်ဂုၤတၢ်ဂၤတန့ၢ်, မုၢ်နံၤမုၢ်သီကဟဲဆူညါ, ပတၢ်ထံၣ်စိပာ်နီၣ်တဂၤ, ပျဲကစၢ်ခရံာ်မ့ၢ်ကဘီခိၣ်. စံးဘျုးယွၤလၢအဆိၣ်ဂ့ၤပှၤ လၢပတၢ်အိၣ်မူပူၤကိးနံၤ, ထိၣ်သတြီၤက့ၤလၢတၢ်ဂုၤတၢ်ဂၤတန့ၢ်, မုၢ်နံၤမုၢ်သီကဟဲဆူညါ, ပတၢ်ထံၣ်စိပာ်နီၣ်တဂၤ, ပျဲကစၢ်ခရံာ်မ့ၢ်ကဘီခိၣ်. ပာ်လီၤဝံၤဒၣ်ခဲလၢာ်, ပာ်လီၤဝံၤဒၣ်ခဲလၢာ်. နမ့ၢ်လၢသုးလၢနီၢ်ဒါကပၤကဲး. ဒိၣ်လီၤ. ပာ်လီၤလံၤလံၤ. တၢ်မ့ၢ်ဒိၣ်လီၤဒၣ်. နမ့ၢ်သးမ့ၢ်ဒိၣ်ပာ်လံၤ. လၢခံဘၣ်မ့ၢ်သးဝဲဒၣ်နအိၣ်လၢပှၤကပၤနီၤ, နၢ်ဟူဧါ.